တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. ဂီၤလၢအဂ့ၤကိးဂၤဒဲးလီၤ. မ်သုဘၣ်အမုာ်ထီဘိတက့ၢ်. တနံၤအံၤ တၢ်ဂ့ၢ်လၢသးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးန့ၣ်မ့ၢ်ဝဲဒၣ် အဲၣ်လိာ်ကွံလိာ်သးသကိးသကိးတက့ၢ်. ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. တၢ်အဲၣ်တၢ်ကွံန့ၣ် မ့ၢ်ဝဲပှၤဟီၣ်ခိၣ်ဖိအတၢ်အိၣ်မူအခီပညီ, ဒီးအကံၢ်အစီန့ၣ်လီၤ. ပှၤသးဝံၣ်တၢ်ဆၢဆၢ အတၢ်သးဝံၣ်အဖျၢၣ်တကျိၤဖိန့ၣ်စံးဝဲဒၣ်, တကယ်ဆိုရင် အချစ်ပဲလိုတယ် န့ၣ်လီၤ. ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. ဘၣ်ဃးဒီးတၢ်အဲၣ်တၢ်ကွံန့ၣ် ကစၢ်ယွၤပာ်ဖျါထီၣ်အတၢ်မၤလၢအလီၤကမၢကမၣ်, ဒီးပဆိကမိၣ်မးတဘၣ်န့ၣ်လီၤ. ကစၢ်ယွၤပာ်လီၤပှၤကညီလၢဟ့ၣ်ဒံးတၤသၣ်အလီၢ်, ဒီးကသူၣ်အီၤဖျးအီၤ, ဒီးပၢအီၤန့ၣ် ပကထံၣ်ဘၣ်လၢ 1 မိၤၡ့အပူၤန့ၣ်လီၤ. ကစၢ်ယွၤစံးဘၣ်တဲဘၣ်အီၤ, ကယဲၢ်သ့ၣ်တထူၣ်လၢ်လၢ်လၢအအိၣ်လၢတၤသၣ်အလီၢ်အပူၤအံၤ, နအီၣ်အသးသ့လီၤ. ထဲဒၣ်သ့ၣ်တထူၣ်လၢအဟ့ၣ်တၢ်သ့ၣ်ညါ, သ့နီၤဖးတၢ်ဂ့ၤဒီးတၢ်အၢအသ့ၣ်န့ၣ် အီၣ်အီၤတဂ့ၤ. နမ့ၢ်အီၣ်အီၤဒီးနကသံန့ၣ်လီၤ. ဘၣ်ဆၣ် ပိာ်မုၣ်န့ၣ်ထံၣ်ဝဲလၢသ့ၣ်တထံၣ်န့ၣ်ဃံလၤဝဲ, ဒီးအသၣ်န့ၣ် တၢ်မ့ၢ်အီၣ်ဘၣ်အီၤဒီးကဝံၣ်ဝဲဆံးဒိၣ်လဲၣ်. ဒီးပိာ်မုၣ်န့ၣ်ဆိကမိၣ်ကွၢ်စ့ၢ်ကီးဝဲလၢ အဝဲမ့ၢ်ကူၣ်သ့ကူၣ်ဘၣ်ထီၣ်ဒီး ကမုာ်သူၣ်မုာ်သးဘၣ်အီၤဆံးဒိၣ်လဲၣ်န့ၣ်လီၤ. လၢတၢ်န့ၣ်အဃိ အဝဲဟံးန့ၢ်သ့ၣ်သၣ်တနီၤ, ဒီးအီၣ်ဝဲဒၣ်လီၤ. ဒီးဟ့ၣ်လီၤအဝၤတနီၤ, ဒီးအဝဲဒၣ်စ့ၢ်ကီးအီၣ်ဝဲလီၤ. တဘျီဃီဖဲန့ၣ် အဝဲသ့ၣ်န့ၣ် ဒိးန့ၢ်ဘၣ်တၢ်သ့ၣ်ညါနၢ်ပၢၢ်, ဒီးသ့ၣ်ညါထံလီၤက့ၤအသးလၢ အဝဲသ့ၣ်အိၣ်ဘ့ၣ်ဆ့န့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်ဆးပကိာ်ထီၣ်ချၢၣ်ဒၢအလၣ်, ဒီးမၤဘံၣ်မၤဘၢအသးန့ၣ်လီၤ. မ့ၢ်လၢတဒိကနၣ်ကစၢ်ယွၤအကလုၢ်အဃိ, ကစၢ်ယွၤမၤဆ့ကၤတဖၣ် လၢဆၣ်ဖိကီၢ်ဖိအဖံး, လၢစီၤအၤဒၣ်အဂီၢ်, ဒီးအမါအဂီၢ်, ဒီးဒုးကူဒုးသိးထီၣ်အဝဲသ့ၣ်န့ၣ်လီၤ. ဒီးကစၢ်ယွၤဒုးဟးထီၣ်ကွံာ်အီၤလၢ အ့ဒ့ၣ်တၤသၣ်လီၢ်န့ၣ်လီၤ. မ့ၢ်လၢပှၤကညီတဒိကနၣ်ကစၢ်ယွၤအကလုၢ်အဃိ, တၢ်ဒဲးဘးဒုးအိၣ်ဘ့ၣ်ဆ့အီၤန့ၣ်လီၤ. အဝဲသ့ၣ်ကျဲးစၢးမၤဘံၣ်မၤဘၢအတၢ်ဒဲးဘးလၢအအိၣ်ဖျါဘၣ်ဆၣ်တန့ၢ်ဘၣ်. လၢတၢ်န့ၣ်အဃိဒီး ယွၤအတၢ်အဲၣ်စးထီၣ်အိၣ်ဖျါဝဲဒၣ်န့ၣ် ပကထံၣ်ဘၣ်လၢကစၢ်ယွၤတချုးလၢဒုးဟးထီၣ်ကွံာ်အီၤ လၢအ့ဒ့ၣ်တၤသၣ်အလီၢ်အခါန့ၣ်လီၤ. ကစၢ်ယွၤမၤဆ့ကၤတဖၣ် လၢဆၣ်ဖိကီၢ်ဖိအဖံး, လၢစီၤအၤဒၣ်ဒီးအမါအဂီၢ်, ဒီးဒုးကူဒုးသိးထီၣ်အဝဲသ့ၣ်န့ၣ်လီၤ. ကစၢ်ယွၤအဲၣ်ပှၤဟီၣ်ခိၣ်ဖိတခီတၢၢ်လီၤ. ပတလီၤအဲၣ်ဘၣ်ဆၣ်, ပတကြၢးဝဲဘၣ်ဒီးအတၢ်အဲၣ်ဘၣ်ဆၣ်, အဲၣ်ပှၤလၢအသးန့ၣ်လီၤ. ရိမ့ၤအဆၢဒိၣ် 5 အဆၢဖိ 8 စံးဝဲဒၣ်, မ့မ့ၢ်ဖဲပမ့ၢ်ပှၤတၢ်ဒဲးဘးဖိအဖၢမုၢ်ဒီး, ခရံာ်ဒိးသံအသးလၢပဂီၢ်သတးဒီး, ယွၤပာ်ဖျါထီၣ်အတၢ်အဲၣ်တၢ်ကွံဒၣ်ဝဲလၢပှၤလီၤ. ဒ်ပမ့ၢ်ပှၤလၢဒိးန့ၢ်ဘၣ်ကစၢ်ခရံာ်အတၢ်အဲၣ်အသိး, ကစၢ်အကလုၢ်ကထါသိၣ်လိပှၤလၢ ပကဘၣ်အဲၣ်လိာ်ကွံလိာ်ပသးတဂၤဒီးတဂၤန့ၣ်လီၤ. 1 ယိၤဟၣ်အဆၢဒိၣ် 4 ဆၢဖိ 7 တုၤလၢ 8 စံးဝဲ, ပှၤလၢတၢ်အဲၣ်အီၤသ့ၣ်ဧၢ, မ်ပအဲၣ်လိာ်ကွံလိာ်ပသးတက့ၢ်. အဂ့ၢ်ဒ်အံၤ, တၢ်အဲၣ်တၢ်ကွံဟဲလၢယွၤ, ဒီးကယဲၢ်ပှၤလၢအအဲၣ်ဝဲတဂၤလၢ်လၢ်န့ၣ် အိၣ်ဖျဲၣ်လၢယွၤ, ဒီးသ့ၣ်ညါယွၤလီၤ. ပှၤလၢအတအဲၣ်ဘၣ်န့ၣ် တသ့ၣ်ညါဘၣ်ယွၤဘၣ်. အဂ့ၢ်ဒ်အံၤ, ယွၤမ့ၢ်တၢ်အဲၣ်တၢ်ကွံလီၤ. ယွၤအဲၣ်ပှၤဟီၣ်ခိၣ်ဖိထဲလဲၣ်န့ၣ် စီၤယိၤဟၣ်စံးဝဲဖဲ ယိၤဟၣ်အဆၢဒိၣ် 3 အဆၢဖိ 16, အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤအဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး, ကန့ၢ်ဘၣ်တၢ်မူအထူအယိာ်လီၤ. ခရံာ်အိၣ်ဖျဲၣ်အခီပညီန့ၣ် ပမ့ၢ်စံးလၢယွၤဆှၢလီၤအတၢ်အဲၣ်ဆူဟီၣ်ခိၣ်ဖိခဲလၢာ်အဂီၢ်န့ၣ် တကမၣ်ဝဲဘၣ်. စးထီၣ်လၢဟ့းဒ့ၣ်တၤသၣ်အလီၢ်န့ၣ် ဆၣ်ဖိကီၢ်ဖိ ဘၣ်ဟ့ၣ်လီၤအသး ဒ်သိးပှၤကညီအတၢ်ဒဲးဘးကဘၣ်တၢ်ကးဘၢအီၤအဂီၢ်န့ၣ်လီၤ. လၢခံန့ၣ် ကစၢ်ခရံာ်စ့ၢ်ကီး ဘၣ်တူၢ်သံအသးလၢပှၤတၢ်ဒဲးဘးဖိအဂီၢ်န့ၣ်လီၤ. ဒ်ယွၤအဲၣ်ပှၤအသိး မ်ပကအဲၣ်ယ့ၣ်ၡူးကစၢ်ဒီး အဲၣ်လိာ်ကွံလိာ်ပသးသကိးသကိးတက့ၢ်. မ်ကစၢ်ယွၤလၢအမူဝဲတဂၤကဆိၣ်ဂ့ၤဘၣ်ပှၤဒိကနၣ်တၢ်ဖိကိးဂၤဒဲးတက့ၢ်.